ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢခဲလၢာ် ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီး ဂုာ်ကျဲးစၢးဒီးလၢအပှၤကလုာ်အဂီၢ် တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအကလီၤဘၣ်လၢပှၤကညီဖိလၢ လီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်, လီၤကီဘၣ်လၢကညီအိၣ်ဒီးအတၢ်ခွဲးတၢ်ယာ်ဒီးအတၢ်သဘျ့သ့ၣ်တဖၣ်ကိးဂၤဒဲးအလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးခဲခဲအံၤဒုန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ် လၢပဘၣ်တဲဒုးနၢ်ဟူဘၣ်လိာ်သးဒီးဟ့ၣ်ဂံၢ်ဟ့ၣ်ဘါလိာ်သးဒုန့ၣ် ဒ်ဖဲမဟါလၢအပူၤကွံာ်အသိးလီၤ. လၢယဖးဖျါထီၣ်ဝဲဒၣ်ဘၣ်ဃးဒီး အဝဲန့ၣ် ကီၢ်သူလ့ၤအပဒိၣ် ထုးထီၣ်ဘိးဘၣ်ရၤလီၤဝဲဒၣ် အလံာ်ဘိးဘၣ်ရၤလီၤလၢ သူၣ်ထီၣ်ဝဲဒၣ်ကီၢ်သူလ့ၤအပဒိၣ်လံ, ဒီးသူၣ်ထီၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်လံ, ကီၢ်သူလ့ၤအသုးမုၢ်ဒိၣ်အိၣ်လံ, ဒီးကီၢ်သူလ့ၤအပဒိၣ်အိၣ်လံ. လၢယတၢ်ဖးဖျါထီၣ်အဖီခိၣ်ဝဲန့ၣ်န့ၣ် ယသးပ့ၤနီၣ်တစဲးဖိအဃိန့ၣ်န့ၣ် လၢလီၢ်ခံကတၢၢ်လၢအဝဲန့ၣ် လၢပှၤလၢအစဲးလီၤမ့ၤ ဒီးမုၢ်နံၤမုၢ်သီဒီး ဘၣ်ဃးဒီးတၢ်ဆဲးကျၢဆဲးကျိးန့ၣ် ယသးပ့ၤနီၣ်ဖးဖျါထီၣ်အိၣ်လၢတၢ်လီၢ်ခံကတၢၢ်န့ၣ် ခဲခဲန့ၣ် ယကဖးဖျါထီၣ်ဒၣ်က့ၤ ဒီးယကပျးဒီးလၢကဘျံးလၢအဘၣ်ဃးဒီးပှၤလၢအစဲးလီၤမ့ၤန့ၣ်ဝဲအံၤ, ပှၤလၢအစဲးလီၤမ့ၤန့ၣ် မ့ၢ်ဝဲဒၣ် စီၤနုၤဒါဘိၣ်မြး President ဒီးခံဂၤတဂၤခီန့ၣ် စီၤဘၣ်ဝါ Vice President ဒီးသၢဂၤတဂၤခီန့ၣ် စီၤဆၣ်ဂ့ၤဖိ Vice President အခီပညီန့ၣ် ကီၢ်ခိၣ်ခံန့ၣ်အိၣ်ဝဲဒၣ်ခံဂၤ, ဒီးမုၢ်နံၤမုၢ်သီခီန့ၣ် လါ November 13 သီ 2023, ဒီးလၢတၢ်ဖီလာ်ခီန့ၣ် ဘၣ်ဃးဒီးတၢ်ဆဲးကျၢဆဲးကျိးခီန့ၣ် တၢ်သံကွၢ်မ့ၢ်အိၣ်န့ၣ် တၢ်ဆဲးကျၢဆဲးကျိးခီန့ၣ် အဝဲဒၣ် အဝဲအိၣ်ဝဲဒၣ်ဖဲအံၤ ကွဲးဝဲလၢကီၢ်လၤဝါကျိာ် ယကဖးတစဲးဖိ, တဲဝဲဒ်အံၤ, For more information about this statement for Karen and Burmese, contact number 6664-230-3793. အန့ၣ်လၢ ဘၣ်ဃးဒီးလၢပှၤကညီ ဒီးလၢပယီၤမ့ၢ်အဲၣ်ဒိး တၢ်သံကွၢ်သံဒိးမ့ၢ်အိၣ်န့ၣ် ဆဲးကျၢဖဲန့ၣ် ဖးထီၣ်တဝီဒီး For more information about this statement for Karen and Burmese, contact number 666-423-03793. ဒီးလၢအဖီလာ်တဂ့ၢ်ခီန့ၣ် ကွဲးတဲဝဲဒ်အံၤ, For English, contact number 351-962-497-739. ဖးထီၣ်ဝီဒီး For English, contact number 351-962-497739. အန့ၣ်ခီဖျိလၢယသးပ့ၤနီၣ်အဃိန့ၣ်န့ၣ် အဝဲန့ၣ်ယပာ်လီၤကဒါက့ၤဒီး ယဖးဖျါထီၣ်ကဒါက့ၤ ပှၤဆဲးလီၤမ့ၤ ပှၤစဲးလီၤမ့ၤန့ၣ် သုးခိၣ်ကျၢၢ်နၢၤဒါ, သုးခိၣ်ကျၢၢ် အဝဲန့ၣ် ကီၢ်ခိၣ်တၢန့ၣ် သုးခိၣ်ကျၢၢ်နၢၤဒါ, ကီၢ်ခိၣ်နၢၤဒါဘိၣ်မြး, ကီၢ်ခိၣ်ခံန့ၣ် အဝဲန့ၣ် စီၤဘၣ်ဝါ အဝဲန့ၣ် Vice President ကီၢ်ခိၣ်ခံ, ဒီးအဝဲတဂၤန့ၣ် စီၤဆၣ်ဂ့ၤဖိ Vice President ကီၢ်ခိၣ်ခံ ခံဂၤန့ၣ်လီၤ. ဒီးခဲခဲန့ၣ် ပကလဲၤလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သးဒီးတၢ်ကစီၣ်, အဝဲန့ၣ်န့ၣ် ခဲခဲအံၤန့ၣ် ခီဖျိလၢ ကီၢ်သူလ့ၤအပဒိၣ်န့ၣ် သူၣ်ထီၣ်သးလံ, ဒီးအဝဲန့ၣ်န့ၣ် ကီၢ်သူလ့ၤအသုးမုၢ်သံၣ်ဘိနာ်က့အိၣ်လံအဃိန့ၣ်န့ၣ် ပကဟ့ၣ်ဂံၢ်ဟ့ၣ်ဘါသကိးဒီး ပှၤလၢအလီၤကီဘၣ်လၢ ပှၤလၢအဆၢထံၣ်ဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်ကိးဂၤဒဲးန့ၣ် ပကဟ့ၣ်ဂံၢ်ဟ့ၣ်ဘါဒီးပကဆီၣ်ထွဲဘၣ်သကိး လၢတၢ်န့ၣ်အဃိဒီး ခဲခဲအံၤန့ၣ် ယကဒုးကနၣ်ဝဲဒၣ်သုလၢ သုးခိၣ်နၢၤဒါအတၢ်ကလုၢ်လၢကတိၤလီၤဝဲဒၣ်လၢ KPTV ပူၤန့ၣ် ကတိၤဝဲဒ်လဲၣ်န့ၣ်, ခိၣ်နၢ်တဂၤအံၤ အဲၣ်အပှၤကလုာ်ထဲလဲၣ်, ခိၣ်နၢ်တဂၤအံၤအကံၢ်အစီအိၣ်ဒ်လဲၣ်န့ၣ် ပကကနၣ်သကိး. သုးခိၣ်ကျၢၢ်နၢၤဒါတဲဝဲဒၣ် ကၢ်ထီၣ်မုၢ်တနံၤအံၤဒီးဆူညါန့ၣ် ကီၢ်သူလ့ၤကညီအဟီၣ်ခိၣ်န့ၣ် တလဲၤမးမး ပတဘၣ်ဟ့ၣ်ဒုၣ်ဒါဘၣ်. KPTV ဟ့ၣ်ယၤတၢ်ဆၢကတီၢ်လၢယကဘၣ်တဲသကိးတၢ်ဒီးပှၤကလုာ် ဒီးထံဖိကီၢ်ဖိလၢမုၢ်တဟါညါအံၤန့ၣ်လီၤ. ဒီးပမ့ၢ်ကွၢ်လၢဆၢကတီၢ်ခဲခဲအံၤ ပှၤအါဒံအါဂၤ သံကွၢ်သံဒိးဝဲ ခီဖျိသးလၢဝဲ ဒီးတၢ်တဲသကိးတၢ်ဒီး ကလဲၤသးဒ်လဲၣ် ကမၤသးဒ်လဲၣ် ပှၤအါဒံအါဂၤ သံကွၢ်သံဒိးတၢ်ကန့ၣ် အိၣ်ဝဲတဘျုးဂၤန့ၣ်လီၤ. လၢတၢ်န့ၣ်အဃိန့ၣ် ခဲခဲအံၤန့ၣ် ပမ့ၢ်ကွၢ်န့ၣ် ပထံၣ်ဘၣ်လၢပှၤတဒူၣ်အံၤန့ၣ် ဖဲပဆဲးလီၤစုမုၢ်ကျၢၢ်ဖဲ NCA အခါန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်အံၤန့ၣ် ထီဘိန့ၣ် မၤပျံၤမၤဖုး သူဝဲဒၣ်တၢ်စုဆူၣ်ခီၣ်တကး လၢအကရှဲတၢ်ဂ့ၢ်သ့ၣ်တဖၣ်န့ၣ် ပထံၣ်ဘၣ်လၢတၢ်သ့ၣ်တဖၣ်န့ၣ် မ့ၢ်တၢ်လၢအဝဲတကြၢးတဘၣ်ဝဲဘၣ်. ဒီးအဝဲဒၣ်ဒ်ပမ့ၢ်ပှၤကညီသုးမုၢ်ဒိၣ်အသိးန့ၣ် အဝဲသ့ၣ်ကလဲၤထီၣ်ဒုးတၢ်လၢ နီၢ်တပၤကမၤပျံၤမၤဖုးတၢ် ဆိကမိၣ်ဝဲလၢပကပျံၤဧါ အဝဲသ့ၣ်တပျံၤဘၣ်. တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်လၢတၢ်ဘၣ်ဂ့ၢ်ဂီၢ်လၢအဝဲန့ၣ် ပကွၢ်ဆၢၣ်မဲာ်ဝဲဒၣ် ပလိၣ်ဘၣ်ပထံပကီၢ် ပလိၣ်ဘၣ်တၢ်သဘျ့ ပလိၣ်ဘၣ်တၢ်ပၢလီၤသး ကဘၣ်ရှဲလၢအဝဲသ့ၣ်တဖၣ်အဂီၢ်လီၤ. တၢ်သ့ၣ်တဖၣ်မ့ၢ်တန့ၢ်ဘၣ်န့ၣ် ပဝဲသ့ၣ်တဖၣ်န့ၣ် ပပာ်ပတုာ်ဝဲဒၣ် ပတၢ်ဖံးတၢ်မၤတသ့ဘၣ်. ပကဘၣ်ဆဲးမၤတၢ်ကွ့ၢ်ကွ့ၢ် တုၤလၢပပှၤကညီန့ၢ်တၢ်သဘျ့တၢ်ခွဲးတၢ်ယာ် တၢ်ပၢလီၤသးဒီးပှၤကညီထံကီၢ်န့ၣ်လီၤ. တမ့ၢ်လၢပမၤ အဝဲန့ၣ်ခိၣ်နၢ်တဂၤအတၢ်ပာ်သူၣ်ပာ်သးဒ်လဲၣ်န့ၣ် ပကဘၣ်ဆဲးမၤတၢ်ကွ့ၢ်ကွ့ၢ်တုၤလၢ ပကမၤန့ၢ်က့ၤဝဲဒၣ်ကညီအကီၢ်န့ၣ်လီၤ တဲဝဲဒၣ်. ဆိတၢ်ဘၣ် ပလီၢ်ကီၢ်အိၣ်မူ ဒ်ပှၤတကလုာ်အသိး ပှဲၤဒီးသူးသ့ၣ်လၤကပီၤ ပှဲၤဒီးတၢ်သဘျ့အဃိန့ၣ် ပဒုးတၢ်လီၤ. ပဒုးတၢ်ခဲအံၤန့ၣ် ခီဖျိသးလၢပအဲၣ်ဒိးပပှၤကလုာ်ကပူၤဖျဲးထီၣ်လၢကုလီၤ ပဒုးဝဲဒၣ်အာဏာရှင် နီၢ်ကီၢ်န့ၣ် တၢ်စိတၢ်ကမီၤန့ၣ် ကဘၣ်ဟဲထီၣ်လၢထံဖိကီၢ်ဖိလီၤ. တမ့ၢ်ဟဲထီၣ်လၢပှၤတဂၤခံဂၤ ဟဲထီၣ်လၢသုးတၢ်စုဆူၣ်ခီၣ်တကးတဖု ပှၤတကရၢ ဟံးန့ၢ်တၢ်စိတၢ်ကမီၤဒီးမၤနးမၤဖှီၣ်တၢ်ဝဲန့ၣ် တၢ်စိတၢ်ကမီၤန့ၣ် ဟဲထီၣ်ဝဲဒၣ်လၢထံဖိကီၢ်ဖိ တၢ်တီခိၣ်ရိၣ်မဲန့ၣ် ဟဲလၢထံဖိကီၢ်ဖိအိၣ် တၢ်စုဆူၣ်ခီၣ်တစဲးဂၤ နကမၤနၢၤတၢ် နကဟံးဆူၣ်တၢ် တၢ်ဝဲန့ၣ်တမ့ၢ်ကျဲလၢအဘၣ်ဘၣ်. အဝဲပှၤကညီသ့ၣ်တဖၣ်အံၤန့ၣ် ဆၢကတီၢ်ခဲခဲအံၤန့ၣ် ပတဒုးလိာ်သးဘၣ်. နာ်က့တဂၤတဂၤ တကဒူၣ်ဒီးဒူၣ် ပကဘၣ်ပာ်ကဲလိာ်သး ဒ်ပပာ်ကဲဝဲအသိးန့ၣ် ပှၤကဘၣ်ပာ်ကဲစ့ၢ်ကီးပှၤ ပှၤကဘၣ်ပာ်ကဲပတၢ်လီၢ်တၢ်ကျဲ စးထီၣ်တနံၤန့ၣ် ပှၤကညီဟီၣ်ခိၣ်ကပ့ၢ် တလဲၤမါမးတဘၣ်ဆူလၢဒုၣ်ဒါစုပူၤဘၣ်. ကီၢ်ရ့ၣ်ကိးဘ့ၣ်ဒဲး သုးက့ကိးဘ့ၣ်ဒဲး ပှၤကညီအတၢ်လီၢ်တၢ်ကျဲ ပဘၣ်ပာ်သူၣ်ပာ်သး တလဲၤမါမးတဘၣ်ဒုးဆူလၢဒုၣ်ဒါစုပူၤဘၣ်. အမဲာ်ညါတၢ်လၢပကြၢးန့ၢ်တၢ်လၢပကြၢး ဒ်ပှၤတကလုာ်အသိးန့ၣ် အဝဲသ့ၣ်ကဘၣ်ဟ့ၣ်ပှၤ ကဘၣ်ဆိကမိၣ်တၢ်လၢပဂီၢ် ပလီၢ်ကီၢ်အိၣ်မူ ဒ်ပှၤတကလုာ်အသိး ပှဲၤဒီးတၢ်သဘျ့အဃိန့ၣ် ပဒုးတၢ်လီၤ. အမ့ၢ်တဲဝဲ ပှၤကညီန့ၣ် အထၢၣ်မ့ၢ်ကဖိထီၣ်န့ၣ် အသးပျီလီၤ. ဆိကမိၣ်ဆံးပတၢ်ပၢဆှၢဖးဒိၣ်ညါ မ့ၢ်ကွၢ်တဲတၢ်ကတိၤဝဲန့ၣ် တဲ အဝဲခိၣ်နၢ်တဂၤအကံၢ်အစီဒီးအတၢ်ပာ်သူၣ်ပာ်သးလၢအထံကီၢ်ဒီးအပှၤကလုာ်အဂီၢ်, ကၢ်ဒီးမုၢ်တနံၤဒီးဆူညါန့ၣ် ကညီအဟီၣ်ခိၣ်န့ၣ် တလဲၤမၤမးဘၣ်ဒုးဆူလၢဒုၣ်ဒါစုပူၤဘၣ်. ဒုၣ်ဒါသူတၢ်ကတိၤတဲဝဲဒ်လဲၣ်န့ၣ်, ပှၤကညီသ့ၣ်တဖၣ်အံၤ တုၤလၢအထၢၣ်ပူၤမ့ၢ်ကဖိထီၣ်န့ၣ် တနီၣ်ဒုးတၢ်ယၤတၢ်လၢၤဘၣ် အဲၣ်ဒိးတဲဝဲဒ်န့ၣ်. အန့ၣ်မ့ၢ်ဝဲဒၣ်ခိၣ်နၢ်တဂၤလၢ အခီပညီဒီးတၢ်အိၣ်လၢအသူၣ်ကံၢ်သးလဲပူၤဒီး အတၢ်ပာ်သူၣ်ပာ်သးဒီးအကံၢ်အစီမ့ၢ်ဒ်လဲၣ်. အန့ၣ် ကီၢ်သူလ့ၤ အကီၢ်ခိၣ်ကျၢၢ် သုးခိၣ်နၢၤဒါအတၢ်ကတိၤ, ဒီးပမ့ၢ်က့ၤကွၢ်က့ၤလၢ KNU တကပၤ အခိၣ်အနၢ်အတၢ်ကတိၤ, ပမ့ၢ်က့ၤကွၢ်က့ၤလၢ KNLA တကပၤ အခိၣ်အနၢ်အတၢ်ကတိၤန့ၣ် အတၢ်လီၤဆီအိၣ်မး. အတၢ်လီၤဆီအိၣ်ဒ်လဲၣ်န့ၣ် ယကလဲၤဖျိဒီးဒုးသ့ၣ်နီၣ်ထီၣ်က့ၤဝဲဒၣ် ကမျၢၢ်ပှၤဒိကနၣ်တၢ်ဖိတစဲး. ပမ့ၢ်ကွၢ်က့ၤလၢ ပဖု KNU အကီၢ်အဝဲန့ၣ်အကရၢခိၣ် ဖုမုၢ်ထူ တဲဝဲဒ်လဲၣ်န့ၣ် တဲဝဲဒၣ်လၢ တၢ်ကစီၣ်သန့သံကွၢ်လၢမ့ၢ်တဲသးခီန့ၣ် အဝဲလၢတၢ်ဟဲထီၣ်တၢ်အိၣ်ဖှိၣ်တဘျီညါအံၤန့ၣ် ဒ်နမ့ၢ် KNU အကရၢခိၣ်တဂၤအသိးဒီး နတၢ်မုၢ်လၢ်ကွၢ်စိ အဝဲသ့ၣ်တဖၣ်န့ၣ်မ့ၢ်မနုၤလဲၣ်. တၢ်ကစီၣ်သန့လူၤသံကွၢ်လၢ ပှၤကျါန့ၣ် တဲဝဲဒၣ်ဒ်လဲၣ်န့ၣ် ငါးပါးစပ်ကို ပိတ်ထားတယ် အန့ၣ်ခိၣ်နၢ်တဂၤအတၢ်ကစံးတၢ်ကတိၤ, ဒီးတကးဘၣ်တဲဝဲဒၣ်လၢ ကုတဒုအိၣ်ထဲပထ့လီၤဒီး ထ့လဲလဲဒီး ပမ့ၢ်တဝံၤလီၤနီတဘျီလၢၤဘၣ်, ခဲကု ထီဒီးထီဒီးအဝဲပ ဂၢၢ်လီၤက့ၤဘုဟုတတုၤလၢၤဘၣ် ပကဘၣ်ပီၢ်က့ၤဒီးဃူဒီးဃီဘၣ်ဖုး အဃိန့ၣ်န့ၣ် ပဘၣ်ဝံၤလီၤဝံၤလီၤ အခီပညီန့ၣ် တၢ်ပဆၢဘၣ်မၤကတၢၢ်ကွံာ်လီၤမး, အန့ၣ် ဖုမိၢ်ထူအတၢ်ကတိၤ တဲဝဲဒၣ် တၢ်ပဆၢ အတၢ်ဖံးတၢ်မၤအံၤ မ့ၢ်ဒၣ် တၢ်ဂာ်သွံၣ်ဂာ်စၢၤ အတၢ်ဖံးတၢ်မၤအဃိဒီး တၢ်ဂာ်သွံၣ်ဂာ်စၢၤအတၢ်ဖံးတၢ်မၤအတၢ်ဒုးတၢ်ယၤ ပကခီလဲက့ၤဒီး ပကခီလဲလီၤက့ၤဒီးဆူတၢ်တဂာ်သွံၣ်ဂာ်စၢၤဘၣ်အတၢ်ဒုးတၢ်ယၤအတၢ်ဖံးတၢ်မၤ ရှဲလီၤမးဝဲန့ၣ် အန့ၣ်ခိၣ်နၢ်တဂၤအတၢ်ပာ်သူၣ်ပာ်သးလၢ အထံကီၢ်ဒီးအပှၤကလုာ် ဒီးပကလဲၤက့ၤဒီးလၢကရၢခိၣ်ခံ ဖုကွဲၤထူဝ့ၣ် ခဲခဲအံၤထီၣ်က့ၤလၢကရၢခိၣ်တၢ အတၢ်စံးတၢ်ကတိၤတဲဝဲဒ်လဲၣ်န့ၣ်, တဲဝဲ NCA တဘ့ၣ်အံၤန့ၣ် အခီပညီယီၢ် တုၤဒၣ်လဲာ်လၢဖးသးနာ်က့ နၢ်ပၢၢ်ဘၣ်သးကီ, လီၤဂာ်ဒ်သိးလံာ်စီဆှံသိးလီၤတဲဝဲ, လၢတၢ်န့ၣ်အဃိဒီး ကီၢ်ပယီၤ ကီၢ်တဘ့ၣ်လၢပအိၣ်အပူၤအံၤန့ၣ် သုးမုၢ်ဒိၣ်နာ်က့ ပကဘၣ်ဒုးအိၣ်ထီၣ်တၢ်တဖုလီၤ. တခူတံသီတၢ်မုၢ်ဒီး ပကဘၣ်ဂုာ်ကျဲးစၢး ပကဘၣ်မၤတုၤလၢကဲထီၣ်တၢ်သုးမုၢ်ဒိၣ်တဖုဃီလီၤ. ဝံၤလံဒီးကတုၤလံဒီး ပကပိာ်အခံဒံး ပကကွၢ်လီၤဒံး KNU, KNU အခီပညီအိၣ်ဒံးမနုၤလီၤ. ဒီးတကးဘၣ်န့ၣ် ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ် ဖဲတဲဝဲခါန့ၣ် ကီၢ်ခိၣ်စီၤဘးအူကၠံန့ၣ် အဲၣ်ဒိးတဲမနုၤလဲၣ်. အခီပညီန့ၣ် ခီဖျိလၢ တဲဝဲဒီးပှၤနၢ်ပၢၢ် တဲဝဲ ကီၢ်ခိၣ်စီၤဘးအူကၠံတဲဝဲဒီးပှၤနၢ်ပၢၢ်န့ၣ် တလိၤလိာ်သးဘၣ်အဃိန့ၣ် ဘၣ်ဘှီဘၣ်က့ၤတဲဝဲ ဘၣ်ဘှီဘၣ်အလီၢ်အိၣ်ဘၣ် ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ် ရှင်းရှင်းဖိလီၤဒီး ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤဒီး ဟ့ၣ် ပကပာ်လီၤစုကဝဲၤလီၤနၤဧၢန့ၣ် တဘၣ်ကတိၤဘၣ်ဒီး ကညီစုကဝဲၤကဘၣ်အိၣ်လၢကညီအစုပူၤဒီး ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ ဒ်ဝဲကညီအကီၢ်, ကညီန့ၣ်ကဘၣ်စံၣ်ညီၣ်တီန့ၢ်အဘူၣ်အတီၢ်ဒၣ်ဝဲလီၤ. တဘၣ်လဲၤဃ့ကညးလၢပယီၤအိၣ်, ဘၣ်လဲၤထိၣ်လီၤအဲၣ်မၤလီၤအဲၣ်သးဒီးဒုၣ်ဒါလၢက့ၤမၤသကိး federal ဒီး ဒုၣ်ဒါမးဒီး ပကန့ၢ်ကညီအကီၢ်လီၤ. တမ့ၢ်ဒ်န့ၣ်ဘၣ်. ကညီအကီၢ်န့ၣ် ကညီကဘၣ်သူၣ်ထီၣ်ဒၣ်ဝဲလီၤ. တၢ်ကဘၣ်စံၣ်ညီၣ်တီန့ၢ်ကညီအဘူၣ်အတီၢ်ဒၣ်ဝဲ ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ ရှဲလီၤဒီးနလိၣ်နလဲၤဘှီဘၣ်ဒံးဘၣ် မ့မ့ၢ်ပှၤလၢလီၤကီဘၣ်ကညီအိၣ်ဒီးအကီၢ်န့ၣ် အဝဲတဘၣ်ဘှီဘၣ်ကီၢ်ခိၣ်စီၤဘးအူကၠံ အတၢ်ကတိၤလွံၢ်ထံၣ်ဘၣ်. မ့မ့ၢ်လၢ ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤအပဒိၣ် လၢသူၣ်ထီၣ်က့ၤသးခဲခဲန့ၣ် လဲၤသးလိၤလိၤဒ်သိးဒီး ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်လီၤ. လၢတၢ်န့ၣ်အဃိဒီး မ့မ့ၢ်လၢအဝဲန့ၣ် ကရၢခိၣ်ဖုမိၢ်ထူဂီၢ်န့ၣ် တဲဝဲဒၣ်လၢ ငါးပါးစပ်ကို ပိတ်ထားတယ် တဲဝဲဒၣ် တၢ်ကစီၣ်သန့သံကွၢ်န့ၣ် တတဲလၢထံကီၢ်ပှၤကလုာ်အဂီၢ်န့ၣ် တဲနီတမံၤဘၣ်. ကုၢ်တဒုဘၣ်ဝီလီၤဝဲလီၤ. ပဘၣ်ခီလဲလီၤကွံာ် တၢ်ဒုးတၢ်ယၤအက့ၢ်အဂီၤ, တၢ်ဂာ်သွံၣ်ဂာ်စီၤ ဆူတၢ်တဂာ်သွံၣ်ဂာ်စီၤဘၣ်, ဘၣ်လဲၤဃ့လၢကၠီၤနီၤခိၣ်လီၤ. မ့မ့ၢ်ပှၤလၢအကွၢ်လၢ်ဒီးလၢဖုမိၢ်ထူအီၤ လၢဖုမိၢ်ထူကဃ့န့ၢ် ကညီအကီၢ်လၢကၠီၤနီၤခိၣ်သ့ၣ်တဖၣ်ဃီဒီး ခိးကွၢ်လၢ်သ့ အိၣ်ခိးပၢၤသ့ မ့ၢ်ဘၣ် မ့ၢ်ပတဲဆါလိာ်သးမ့ၢ်ဝဲလဲၣ်. ပှၤလၢအပဲာ်ထံနီၤဖးတၢ်သ့ဒီး တၢ်ကတိၤဒ်အံၤမ့ၢ်သီၣ်ထီၣ်ဒီး ဒွးဝဲဘၣ်ဒၣ်ရၤလီၤ ယကဘၣ်မၤမနုၤလဲၣ်န့ၣ် မ့မ့ၢ်လၢဖုကွၢ်ထူဝ့အီၤဒ်ယတဲအသိးန့ၣ် ကမၤဝဲဒၣ်တုၤလၢကဲထီၣ်က့ၤဒၣ်တခူတံသီတၢ်မုၢ်ဒီး အဝဲဒၣ် NCA န့ၣ် အခီပညီယီၢ်ဖိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤနၢ်တပၢၢ်နီတဘျီဘၣ် ဘၣ်လဲၤဒီးဒ်သိး NCA တၢ်လဲၤကျဲလီၤ. ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်နာ်က့တဘၣ်ဘၣ် ဘၣ်ဘှီဘၣ်ဒၣ်က့ၤ အန့ၣ်ခိၣ်နၢ်အကံၢ်အစီ ခိၣ်နၢ်တၢ်ပာ်သူၣ်ပာ်သးမ့ၢ်ခိၣ်နၢ်တဂၤဒ်လဲၣ်န့ၣ် က့ၤကွၢ်က့ၤလၢဖုကၠီနံၣ်ဃီဒီး KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အသုးရိၣ်မဲခိၣ်ကျၢၢ်တၢအတၢ်ကတိၤ တဲဝဲနၢ်ဟူဘၣ်ကီၢ်သူလ့ၤနီခီခီဘၣ် ဒီး ဘၣ်ဃးဒီး ကျိအဝၣ်အဘိၣ်သီၣ်နာ်က့ ကနၣ်တမုာ်လၢၤဘၣ်. ရှဲလံဒီးဝံၤလံဒီး ကျိဘိၣ်သီၣ်နာ်က့ ကနၣ်ကျိဘိၣ်သီၣ်တမုာ်လၢၤဘၣ်. အခီပညီတဘၣ်သးနၢ်ဟူ တဘၣ်သးနၢ်ဟူကျိဘိၣ်သီၣ်လၢၤဘၣ်. တဘၣ်သးဒုးတၢ်လၢၤဘၣ်မး တဲဝဲရှဲရှဲဖိန့ၣ်. အဃိန့ၣ် ကီၢ်သူလ့ၤသုးမုၢ်ဒိၣ်လၢဟဲပၢၢ်ဒီး ကီၢ်သူလ့ၤပဒိၣ်လၢဟဲပၢၢ်ဒီး ဖုကၠီနံၣ်န့ၣ် နၢ်ဟူဘၣ်ကီၢ်သူလ့ၤနီတဘျီဘျီဘၣ်. မၤသုးဖးယံာ်လံနာ်က့န့ၣ် ရှဲလံအဝဲန့ၣ် အန့ၣ်ကမျၢၢ်ပှၤဒိကနၣ်တၢ်ဖိကိးဂၤဒဲး ခိၣ်နၢ်ဒ်န့ၣ်န့ၣ် ပကအိၣ်ခိးကွၢ်လၢ်တၢ်လၢအဝဲသ့ၣ်န့ၣ် ဟဲ KNU လီၤ KNLA လီၤ ထီၣ်ဃာ်ဒံးဧါ. ဒီးပမ့ၢ်ကွၢ်က့ၤလၢသုးရိၣ်မဲခိၣ်ကျၢၢ်ခံဖုဘီကၠီဟဲဃီဒီး အဝဲတဲဝဲတမျိုးမၤဝဲတမျိုးအန့ၣ်ကဟီ ပကဘၣ်သူၣ်ထီၣ်ပျဲၢ်ကၠီၤလၢအသီတဘ့ၣ်လီၤ ဘၣ်ဂဲၤကလံၣ် ပျဲၢ်ကၠီၤလၢအသီတဘ့ၣ်ဖီခိၣ်လီၤ ဘၣ်သူကလံၤကဘျံးလၢအသီတကဘျံးလီၤ. ထိၣ်ဒ့ၣ်ဒီးဆီန့ၣ်ပီၢ်လီၤခံတသ့ဘၣ်. ခီၣ်ခါလၢကမၣ်လၢတၢ်ချၢန့ၣ် ဟဲက့ၤဝံၣ်ကီးက့ၤဆူကျဲမုၢ်ပူၤ တၢ်တဘၣ်ဘၣ်မ့ၢ်အိၣ်န့ၣ် တလိၣ်အိၣ်ခူသူၣ် တလိၣ်ပာ်ခူသူၣ်ဘၣ်. တၢ်ဘၣ်အီၤဒီးနတဲတဘူၣ်ဘၣ် တၢ်ကမၣ်အီၤနတဲတဘူၣ်ဘၣ် အခီပညီအိၣ်ဘၣ်. တၢ်ဘၣ်အါထီၣ်နကဘၣ်တဲလၢအပူၤ, တၢ်ကမၣ်အါထီၣ်နကဘၣ်တဲလၢအပူၤ, တဲဝဲတမျိုးမၤဝဲတမျိုး. KTLA ကီၢ်သူလ့ၤသုးမုၢ်ဒိၣ် ပှၤထၢထီၣ်ဝဲသုးခိၣ်နၢၤဒါလၢမူဒါပူၤ, ကီၢ်သူလ့ၤသုးမုၢ်ဒိၣ်ဟဲပၢၢ်ဒီး ဖုဘီဟ့ၣ်ဂံၢ်ဟ့ၣ်ဘါတသ့မး, ကမၤဝဲတုၤလၢ ပှၤဒူၣ်ဝံၤမၤဘံဘူမၤကၠီၤဃၢၤတၢ်မၤနၢအုၣ်တၢ် ကမၤတုၤလၢအ့ၣ်လိာ်ဘၣ်သဒံ, တဲဝဲလၢကန့ၣ်ကီး, မ့မ့ၢ်လၢဒဝဲၢ်တၢ်မဒီတဖုလၢ သုးက့လွံၢ်န့ၣ်ခီ လဲၤဒုးအိၣ်ထီၣ်ဝဲဒၣ် လဲၤဟ့ၣ်ဂံၢ်ဟ့ၣ်ဘါဝဲကွဲး ဟ့ၣ်မၤလၤကပီၤဝဲကွဲး ဟ့ၣ်ဂံၢ်ဟ့ၣ်ဘါဝဲ ပှၤဒ်အံၤန့ၣ် နမ့ၢ်တဲ တၢ်မ့ၢ်တၢ်တီနာ်က့န့ၣ် တူၢ်လိာ်ဝဲတသ့ဘၣ်. နမ့ၢ်တဲန့ၣ် တမ့ၢ်လၢအဝဲကကၠီၣ်ထံလိာ်သး ကဘှီဘၣ်က့ၤသးတမ့ၢ်ဘၣ် လၢမၤနးဒၣ်ဝဲကီး လၢမၢဝဲဒၣ် သုးက့လွံၢ် KNLA NCA အသုးဒိၣ်န့ၣ် လူၤခးဒၣ်က့ၤ KTLA ကီး ပှၤအဝဲသ့ၣ်တၢ်ပာ်သူၣ်ပာ်သးကန့ၣ်ကီး နကဲခိၣ်နၢ်ဒီးနမ့ၢ် မ့ၢ်ဒၣ်ခိၣ်နၢ်ဒ်န့ၣ်ဒ်န့ၣ် နမၤတၢ်ပၢၢ်ဆၢနာ်က့လၢယတၢ်ထံၣ်ယတၢ်ပဲာ်ထံနီၤဖးဒီးယဲန့ၣ် လၢဂီၤကကြီတၢ်ဆၢကတီၢ်လီၤ. လၢနကထံၣ်ဘၣ်ကညီအိၣ်ဒီးအကီၢ်ဒ်လ့တက့ၢ် နထံၣ်ဘၣ်အီၤတသ့ဘၣ်. လၢတၢ်န့ၣ်အဃိဒီး တကတီၢ်ဖဲဒၣ်ယဖးဖျါထီၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်ထၢထီၣ်ဘိးဘၣ်ရၤလီၤဝဲဒၣ် ကီၢ်သူလ့ၤအပဒိၣ်န့ၣ်အိၣ်ထီၣ်လံန့ၣ် ပှၤလၢအဟဲ comment ယၤဒုးအါထဲအဂ့ၤလီၤ. နာ်က့လၢအတဂ့ၤဘၣ်ဒုးအိၣ်ပူၤဂၤပူၤဂၤ, နာ်က့လၢအဟဲ comment ဒီးလၢအတဂ့ၤဘၣ်သ့ၣ်တဖၣ်န့ၣ် ယကဖးပျးဝဲဒၣ်အဝဲန့ၣ် ကမျၢၢ်ပှၤဒိကနၣ်တၢ်ဖိတစဲးဖိ လၢဟဲ comment ဝဲလၢအတဂ့ၤဘၣ်န့ၣ် အိၣ်လၢပယီၤဂီၢ်အိၣ်တဂၤခံဂၤ, နာ်က့ယကွၢ်န့ၣ်တဂၤဃီလီၤ. အဝဲတဲဝဲဒ်လဲၣ်န့ၣ် တဲဝဲဒၣ်တၢ်တဂၤအံၤန့ၣ် တဲဝဲဒ်လဲၣ်န့ၣ် ကွဲးလၢပယီၤကျိာ်ဂီၢ်, ဗိုလ်ကြီး တဲဝဲဒၣ်, ကော့သူလေးအစိုးရ ဘယ်နယ်မြေကို အုပ်ချုပ်မှာလဲ မသိလို့ မေးတာနော်, ကျေးဇူးပြုပါ. အခီပညီန့ၣ် ကီၢ်သူလ့ၤပဒိၣ်အသီလၢအိၣ်ထီၣ်ဝဲအံၤန့ၣ် ဟီၣ်ခိၣ်လၢကပၢဘၣ်ဝဲန့ၣ် အိၣ်ဖဲလဲၣ် သံကွၢ်ဝဲန့ၣ်. နာ်က့တၢ်စံးဆၢဂီၢ်န့ၣ် ယအဲၣ်ဒိးစံးဆၢအီၤဒ်အံၤ, အဲ့ဒီမေးခွန်းကို ဖြေပေးနိုင်သလောက် ကျွန်တော် ဖြေပေးရမှာပေါ့နော်. ကော့သူလေးနယ်မြေ, ကော့သူလေးအစိုးရနယ်မြေ ဘယ်မှာ အုပ်ချုပ်မှာလဲဆိုတော့ အဖြေကတော့ ဒီလိုဖြေရမှာပေါ့. တိုက်ယူပြီးတော့ အုပ်ချုပ်ရမှာပေါ့. အဲ့ဒါပါ အဖြေပဲ. ဝံၤဒီးခီန့ၣ် တခါခီန့ၣ် တဲဝဲဒၣ် ဗိုလ်ကြီး, လေပေါ်တိုက်ဆောက် မနေပါနဲ့. အခီပညီန့ၣ် တဘၣ်အိၣ်ထဲတဲတဂ့ၤမး, တဘၣ်အိၣ်ထဲတဲတဂ့ၤ အနီၢ်ကစၢ် ကဘၣ်မၤလၢနီၢ်ကစၢ်မး. တၢ်တခါန့ၣ် ပတဒၢလၢပခိၣ်နူာ်ပူၤဘၣ်. ဝံၤဒီးအိၣ်ဒံးတခါန့ၣ် တဲဝဲတဂၤဃီဒီးဝံၤလီၤ ပှၤတဂၤဃီလီၤ ကွဲးဝဲ comment ဝဲအခါအါနာ်က့တဂၤဃီလီၤ. ဝံၤဒီးကွဲး comment ဝဲအိၣ်ဒံးတခါန့ၣ် ဝံၤအံၤန့ၣ် တဲဝဲဒ်လဲၣ်န့ၣ်, စောဘဦးကြီး မူလေးချက် 1988 တုန်းက ဗိုလ်ချုပ်မြတ် ဖျက်ဆီးလိုက်ပြီ. အခီပညီန့ၣ် ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ် ဖဲဒၣ်1988 အဆၢကတီၢ်န့ၣ် ကီၢ်ခိၣ်ဖုဘိၣ်မၠးမၤဟးဂီၤကွံာ်လံ တဲဝဲဒၣ် လ့ၤတက့ၤတၢ်ခါန့ၣ်ဒုး အဝဲန့ၣ် တၢ်နာ်တအိၣ်ဘၣ်. ဝံၤဒီးလၢအံၤတဂၤအံၤန့ၣ် တၢ်ဃးလၢအဝဲအမံၤလၢအဝဲ အတၢ်ဂီၤလၢ အဲလၢတဂၤအံၤန့ၣ် ကွဲးတဲဝဲဒ်အံၤ, သုဒုးအိၣ်ထီၣ်ကီၢ်သူလ့ၤပဒိၣ် သုမၤ Congress ဖဲလဲၣ် တဲဝဲဒၣ်, ဒီးမတၤဟ့ၣ်သုတၢ်ဖးလဲၣ်, သုမၤညီတၢ်သ့ဒ်န့ၣ်လီၤဧါ. တၢ်ခါအံၤစံးဆၢဘၣ်ညီညီလီၤ. မ့မ့ၢ်ပှၤတဂၤလၢ်လၢ်လၢအဟဲမ့ၢ်ဟဲကွဲး comment တၢ်ဒ်အံၤန့ၣ်န့ၣ် ဘၣ်သ့ၣ်ညါလၢမ့ၢ်ဒၣ်ပှၤလၢအဝဲန့ၣ် ပီၣ် ပှၤလၢအမၤသကိးတၢ်လၢဒုၣ်ဒါသ့ၣ်တဖၣ်အခံလီၤ. ပှၤသ့ၣ်တဖၣ်ဒ်အံၤန့ၣ် နမ့ၢ်မၤ Congress ဂ့ၤတမၤဂ့ၤန့ၣ် အတၢ်လီၤဆီတအိၣ်ဘၣ်. နမ့ၢ်မၤ Congress ဒီးကထီဒါနၤလီၤ. ပှၤလၢအမ့ၢ်ထံၣ်ဃုာ်ဝဲဒီးကီၢ်သူလ့ၤပဒိၣ်အိၣ်ထီၣ်ဝံၤအံၤ မ့ၢ်ထံၣ်ဝဲလၢအဂ့ၤန့ၣ် တလိၣ်နမၤ Congress ဘၣ်. Original န့ၣ် တဘျီဃီန့ၣ် ပာ်ဒၣ်ရၤလၢပတၢ်ဖံးသကိးမၤသကိးပူၤလံ. ယအဲၣ်ဒိးစံးဆၢနၤဒ်န့ၣ်လီၤ. လၢတၢ်န့ၣ်အဃိဒီး နအိၣ်ဒီးတၢ်သူၣ်အုးသးအုးအဃိဒီး နဟဲ comment ဒ်န့ၣ်လီၤ. မ့မ့ၢ်ယၤဃီန့ၣ် ကွၢ်ဖဲနကဟဲ comment ကွၢ်ဖဲသုကဟဲ comment လီၤ. ယတၢ်တဲအိၣ်ဒီးယကတဲ ယတၢ်မၤအိၣ်ဒီးယကမၤလီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲပာ်ဖျါဒီးအဝဲန့ၣ် ပာ်ဖျါဒီး တဲဘၣ်ဒၣ်က့ၤ လၢယဖးဖျါဒီးလံာ်တၢတၢတဘျီန့ၣ် ခီဖျိလၢအဝဲန့ၣ် ပှၤဆဲးလၢမ့ၢ်တဖျါဘၣ်အဃိန့ၣ်န့ၣ် ခဲခဲယဟဲပာ်ဖျါဒၣ်က့ၤ လံာ်ဘၣ်တၢ်ထုးထီၣ်သးဖဲ လါ November 13 သီ 2023 န့ၣ် အဝဲန့ၣ်ကီၢ်သူလ့ၤအပဒိၣ်အိၣ်ထီၣ်ဝဲဒၣ် မ့မ့ၢ်ပှၤမံၤပှၤသၣ်ကီၢ်သူလ့ၤပဒိၣ်လၢကဘၣ်ဆှၢအပှၤကလုာ်ကဘၣ်ဟူးဂဲၤဒီးကဘၣ်ဖံးတၢ်မၤတၢ်သ့ၣ်တဖၣ်ဂီၢ်န့ၣ် ယဖးဖျါထီၣ်ဝံၤလံ, ဒီးခဲခဲအံၤန့ၣ် ပှၤလၢအဆဲးလီၤမံၤန့ၣ်အိၣ်ဝဲဒၣ် ကီၢ်ခိၣ်ဘိၣ်မၠး, ကီၢ်ခိၣ်နၢၤဒါဘိၣ်မၠး, ဒီးကီၢ်ခိၣ်ခံန့ၣ် စီၤဘၣ်ဝါ, ဒီးကီၢ်ခိၣ်ခံဂၤတဂၤန့ၣ် အဝဲဒၣ် စီၤစၢ်ဂ့ၤဖိ, အဝဲန့ၣ်ကီၢ်ခိၣ်ခံဂၤတဂၤ, ကီၢ်ခိၣ်ခံန့ၣ်အိၣ်ဝဲဒၣ်ခံဂၤန့ၣ်လီၤ. လၢတၢ်န့ၣ်အဃိဒီးခဲခဲအံၤန့ၣ် ယသးအိၣ် ဒုးသ့ၣ်ညါဘၣ်ဝဲဒၣ် သုးမုၢ်သံၣ်ဘိသ့ၣ်တဖၣ်ခဲလၢာ်ဒီးကမျၢၢ်သ့ၣ်တဖၣ်ခဲလၢာ်, မ့မ့ၢ်လၢသုးမုၢ်သံၣ်ဘိခီန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤဒ်အံၤ, အဝဲန့ၣ် KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KNLA PC မ့ၢ်ဂ့ၤ, DKBA မ့ၢ်ဂ့ၤ, BGF မ့ၢ်ဂ့ၤန့ၣ် ယဘၣ်သးသုဆိကမိၣ်အီၤဒ်အံၤ, ပကကွၢ်လၢအီၤ ဖုကွဲၢ်ထူဝ့သ့ၣ် ဖု အဝဲန့ၣ် ဖုမတၤလဲၣ် ဖုမိၢ်ထူသ့ၣ်န့ၣ် အ KNU အခိၣ်အနၢ်တလီၤနၤဧၢ ပှၤရၢန့ၣ် အီၤအိၣ်ဒီးတၢ်စိတၢ်ကမီၤဒိၣ်, ဖုကၠီနံသ့ၣ် ဖုဘီသ့ၣ်န့ၣ် KNLA အသရိာ်မဲခိၣ်ကျၢၢ်တၢခံနၤဧၢ အိၣ်ဒီးတၢ်စိတၢ်ကမီၤဒိၣ်, အဝဲသ့ၣ်န့ၣ် မၤတၢ်ပၢတဲတၢ်ပၢ, မ့ၢ်လဲၤလၢပယီၤကျါနာ်က့ ပဘၣ်ပိာ်အခံလီၤ, တၢ်တခါန့ၣ်ကြၢးလၢသုဆိကမိၣ်ဒီး ခဲခဲန့ၣ် အဝဲသ့ၣ်န့ၣ် မၤသကိးဒီးဒုၣ်ဒါ ကမၤဝဲဒၣ်လၢသုးမုၢ်ဒိၣ်န့ၣ် ကကဲထီၣ်ပယီၤသုးမုၢ်ဒိၣ်တဖုဃီလီၤဝဲန့ၣ် ပမ့ၢ်ပိာ်အခံန့ၣ် ပှဲၤခီမး ပကကဲထီၣ်မနုၤလဲၣ်န့ၣ် တၢ်ခါန့ၣ် ဟဲပၢၢ်ဒီးလၢသုခိၣ်နူာ်ပူၤလံ. ပှၤသ့ၣ်တဖၣ်ဝဲန့ၣ်န့ၣ် အတီခိၣ်ရိၣ်မဲ သုးမုၢ်သံၣ်ဘိသ့ၣ်တဖၣ်ဝဲန့ၣ်န့ၣ် တုၤမ့ၢ်လၢသုမ့ၢ်တပိာ်အခံလၢၤဘၣ်ဒီး သုမ့ၢ်အဝဲန့ၣ် ဆဲးကျၢဆဲးကျိးဟဲက့ၤပာ်ဖှိၣ်ထီၣ်က့ၤသးဒီး ကီၢ်သူလ့ၤသုးမုၢ်ဒိၣ်န့ၣ် အခီပညီန့ၣ် ပှၤသ့ၣ်တဖၣ်န့ၣ် မၤတသ့နီတမံၤမံၤလၢၤဘၣ်. တဲဒၣ်နာ်က့တသီၣ်လၢၤဘၣ်. အိၣ်ဒၣ်ကဘၣ်က့ၤဟ့ၣ်လီၤသးလၢဒုၣ်ဒါကျါလၢအဝဲသ့ၣ်န့ၣ် မၤဒုၣ်ဒါတၢ်မၤလံအဃိန့ၣ်ဒီး ယဃ့ကညးလၢသုးမုၢ်သံၣ်ဘိသ့ၣ်တဖၣ်န့ၣ် ကဆိကမိၣ်ထံဒၣ်ဒီး အပှၤသ့ၣ်တဖၣ်ဝံၤ မ့ၢ်သရိာ်မဲခိၣ်ကျၢၢ်တၢခံလီၤ. KNLA အသရိာ်မဲခိၣ်ကျၢၢ်တၢခံလီၤ. မၤတၢ်ပၢမ့ၢ် အိၣ်ဒီးတၢ်စိတၢ်ကမီၤမ့ၢ် ဒီးအဝဲသ့ၣ် ပမ့ၢ်ထုးဖးသးခီမး တၢ်ကမၤအသးဒ်လဲၣ်. ပမ့ၢ်ထုးဖးသးခီဒီး နမၤဘၣ်က့ၤကညီတၢ်မၤလၢလၢပှဲၤပှဲၤန့ၣ် မ့ၢ်တထုးဖးသးဘၣ်ခီမး ဘၣ်ပိာ်အဝဲသ့ၣ်ခံဆူဒုၣ်ဒါအိၣ်န့ၣ် ပဝဲန့ၣ်ဒီးနၢ်ပၢၢ်ရှဲလံဒီး လၢတၢ်န့ၣ်အဃိဒီးတကတီၢ်ညါအဲၣ်ဒိးတဲနၢ်ပၢၢ်ဘၣ်သုးမုၢ်သံၣ်ဘိသ့ၣ်တဖၣ်ခဲလၢာ် KNLA, KNDO, KNLA PC, DKBA, BGF လၢလီၢ်ကီဘၣ်ဝဲဒၣ်လၢကညီကအိၣ်ဒီးအကီၢ်သ့ၣ်တဖၣ်န့ၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤသးဒီး ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤအပဒိၣ် လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်နၢၤဒါဘိၣ်မၠးန့ၣ် သုးခိၣ်နၢၤဒါတမ့ၢ်ပှၤအၢဘၣ် မ့ၢ်ပှၤလၢအအဲၣ်အပှၤကလုာ်ဒီးကဟုကယာ်အပှၤကလုာ်အသုးမုၢ်သံၣ်ဘိလီၤ. လၢတၢ်န့ၣ်အဃိဒီး ပကဂဲၤဆၢထၢၣ်မၤသကိးဃိဃိန့ၣ် ပကမၤတုၤလၢ ပထံၣ်ဘၣ်ကညီကီၢ်အိၣ်ဖဲပစိၤအံၤ, ပထံၣ်ဘၣ်ကညီကီၢ်ဖဲပစိၤအံၤ, ပကဂုာ်ကျဲးစၢးတုၤလၢပထံၣ်ဘၣ်ကညီကီၢ်ဖဲပစိၤအံၤ, ပသုတထံၣ်လၢ ဟဲယၤန့ၣ် ဖုဘီအပှၤလီၤနၤဧၢ, ယဲယအဲၣ်ဖုဘီလီၤ, ယဲဒၣ်န့ၣ် ဖုကၠီနံအပှၤလီၤနၤဧၢ, ယဲဒၣ်န့ၣ် ယအဲၣ်ဖုကၠီနံလီၤ, ဖုကၠီနံမၤဘၣ်ဖးယံာ်လံဒီး ဖုဘီမၤဘၣ်ဖးယံာ်လံဒီး အဝဲမ့ၢ်လဲၤလၢပယီၤကျါနာ်က့ခီဒုး ဒ်လဲၣ်ဂ့ၤကထံၣ်ဝဲလၢအဂ့ၤဂၤသၢ, ဒ်လဲၣ်ဂ့ၤလဲၣ်ဘၣ်ပိာ်အခံလီၤ, ဆိကမိၣ်ဒ်န့ၣ်ဂ့ၤ ဆိကမိၣ်ဒ်ကီး, ဖဲပစိၤအံၤန့ၣ်, ဖဲပစိၤအံၤန့ၣ် ပကမၤတုၤလၢပယီၤသုးမီၤစိရိၤအံၤလီၤပှီၢ်ဒီး ပမၤန့ၢ်က့ၤကညီအကီၢ်လီၤန့ၣ် ဆိကမိၣ်ဒ်န့ၣ်ကီး, လၢတၢ်န့ၣ်အဃိဒီးတကတီၢ်ညါအံၤ ဟ့ၣ်ဂံၢ်ဟ့ၣ်ဘါလိာ်သးလၢ ကီၢ်သူလ့ၤအသုးမုၢ်ဒိၣ်အိၣ်လံ, ကီၢ်သူလ့ၤအပဒိၣ်အိၣ်လံ, ပကဟ့ၣ်ဂံၢ်ဟ့ၣ်ဘါဒီးဆီၣ်ထွဲသကိး, ပကဂုာ်န့ၢ်က့ၤပတၢ်လီၢ်ခဲလၢာ်လီၤ. သုးခိၣ်နၢၤဒါတဲဝဲဒၣ်တလဲၤမးမးပတဟ့ၣ်ဘၣ်. လၢတၢ်န့ၣ်အဃိဒီး လီၤဆီဆီဒီးလၢ အဝဲန့ၣ် တနီသရံၣ်ကီၢ်ခီ အဝဲန့ၣ်ဆၣ်ကဆီသုးတြူာ်တကပၤနာ်က့ ကမိၢ်သွ့ဟီၣ်ကဝီၤ, ဘီချိဟီၣ်ကဝီၤ, ကျဲမုၢ်ထ့ဟီၣ်ကဝီၤ, ဖဲလဲၣ်ဘျ့ဟီၣ်ကဝီၤ, ဒဝဲၢ်ခံဟီၣ်ကဝီၤ, ရ့ၣ်ဟီၣ်ကဝီၤ, ပဲၤဟီၣ်ကဝီၤ ခဲလၢာ်ခဲဆ့န့ၣ် ပကဂုာ်န့ၢ်က့ၤခဲလၢာ်လီၤ. ပှၤလၢအိၣ်လၢတၢ်လီၢ်ဝဲန့ၣ်သ့ၣ်တဖၣ်န့ၣ် ကမျၢၢ်လၢအအိၣ်လၢထံချၢကီၢ်ချၢသ့ၣ်တဖၣ်ခဲလၢာ်န့ၣ် ဆီၣ်ထွဲလီၤဘၣ်ဖဲ KTLA အဘဲပူၤန့ၣ် မ့ၢ်ပတၢ်ဃ့ကညးဘၣ်လိာ်သးဒီး ပတၢ်ဟ့ၣ်ဂံၢ်ဟ့ၣ်ဘါဘၣ်လိာ်သးန့ၣ်လီၤ. ပကဂုာ်န့ၢ်က့ၤပတၢ်လီၢ်တၢ်ကျဲခဲလၢာ်လီၤ. လၢန့ၣ်တကပၤဃီမး လၢသုးက့ကိးဘ့ၣ်ဒဲးန့ၣ် ဂဲၤဆၢထၢၣ်ဒီးဆဲးကျၢဆဲးကျိးဒီးဟဲက့ၤပာ်ဖှိၣ်က့ၤဒီး အဝဲန့ၣ် ကီၢ်သူလ့ၤသုးမုၢ်ဒိၣ်သုးခိၣ်နၢၤဒါအတၢ်ဖီၣ်ပျံၤန့ၣ် အဝဲန့ၣ် ပကလဲၤသကိးဒ်သိးသိးတုၤလၢပမၤန့ၢ်က့ၤကညီအကီၢ်န့ၣ် မ့ၢ်ပတၢ်ဘိးဘၣ်သ့ၣ်ညါဒီးဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်ဒီးလၢကလံၤကျါလၢအဲၣ်တၢ်မ့ၢ်တၢ်တီ ဒီးလီၢ်ကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်ကိးဂၤဒဲး မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါဘၣ်လိာ်သးန့ၣ်လီၤ. တၢ်ဘျုးလီၤ.